တဟါညါအိၣ်ဒီးတၢ်သံကွၢ်တခါနီၤ လၢအဘၣ်ထွဲဘၣ်ဃးဝဲဒၣ်ဒီးလၢ ကဆီထံ, တၢ်လၢကဆီထံန့ၣ် မ့ၢ်အအိၣ်နီၢ်ကီၢ်က့ၤဧါ တမူတကိးသ့ၣ်နီၤ. ပမ့ၢ်ကွၢ်လၢအစိၤခဲခဲအံၤဒုး ပတထံၣ်ဘၣ်ဘၣ်နီၤ, တထံၣ်ဘၣ်နီတဘျီဘၣ်. မ့ၢ်ကဆီထံန့ၣ် မ့ၢ်အအိၣ်နီၢ်ကီၢ်ဧါ, မ့ၢ်အကဲတၢ်လၢပျၢၤဃီဧါ. ဖဲမဟါတဟါန့ၣ် ယလဲၤထံၣ်လၢ social media အပူၤနီၤ ဘၣ်ဃးဒီးလၢ ပှၤအိၣ်ခံကပၤနီၤ လၢအသုတၢ်ထံၣ်န့ၣ် တလီၤဂာ်လိာ်သးဘၣ်. တနီၤနီၤန့ၣ် ကထံၣ်ဝဲဒၣ်လၢကဆီထံန့ၣ် အမ့ၢ်ဝဲဒၣ်တၢ်မ့ၢ်တၢ်တီ, တနီၤနီၤကထံၣ်ဝဲဒၣ်လၢကဆီထံန့ၣ် မ့ၢ်ဝဲဒၣ်တၢ်တဲမုာ်နါသးလီၤ. လၢအဘၣ်ဃးဒီးတၢ်လၢပျၢၤသ့ၣ်တဖၣ်န့ၣ်တၢ်လီၤ. ကဲပကလဲၤကွၢ်ဆိလၢပှၤလၢအတထံၣ်ဃုာ်ဝဲဒၣ်ဘၣ်သ့ၣ်တဖၣ်န့ၣ်နီၤ, ဘၣ်မတၤဒုးဃိလဲၣ်လၢအသုသ့ၣ်တဖၣ်န့ၣ် တနာ်ဝဲဒၣ်ဘၣ် လၢကဆီထံန့ၣ် အမ့ၢ်တၢ်ဖိတၢ်လံၤလၢအအိၣ်နီၢ်ကီၢ်လီၤန့ၣ်. ပမ့ၢ်ကွၢ်လၢ site အံၤတကပၤန့ၣ်ဒီး အသုကတဲဝဲဒၣ်ကကလဲၣ်န့ၣ် တဲဝဲဒၣ်လၢ တၢ်လၢကဆီထံလၢပထံၣ်အီၤလၢမုၢ်ဆ့ၣ်မုၢ်ဂီၤန့ၣ် လၢခဲခဲအံၤမ့ၢ်နီၤ, အါတက့ၢ်န့ၣ် ပှၤဟံးန့ၢ်ဝဲဒၣ် ယုၢ်ဖိနူၤဃဲဖိသ့ၣ်တဖၣ်န့ၣ် ပှၤဟဲက့ၤဒဲးကံၣ်ဒဲးဝ့ၤဝဲဒၣ် ပှၤထီထီၣ်န့ၢ်ဝဲကမျီၤ ပှၤထီထီၣ်န့ၢ်ဝဲမဲ ဝံၤဘျီန့ၣ် ပှၤလဲၤလူၤဃ့ဝဲဒၣ် ဒီးပှၤလဲၤဆါဝဲဒၣ်လၢဆဲပူၤ ဒီးတၢ်သ့ၣ်တဖၣ်န့ၣ် ပကတဲဒ်လဲၣ်နီၤ, အမ့ၢ်ဝဲဒၣ်ကဆီထံလၢအတိာ်မ့ၢ်နီၤ, တမ့ၢ်တၢ်မ့ၢ်တၢ်တီဘၣ်. တၢ်ဃိသတးဒီးပှၤလၢအတနာ်ဝဲဒၣ်ဘၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢကဆီထံန့ၣ် အတမ့ၢ်တၢ်မ့ၢ်တၢ်တီဘၣ်န့ၣ်လီၤ. မ့မ့ၢ်လၢပှၤလၢအနာ်ဝဲသ့ၣ်တဖၣ်န့ၣ် ကတဲဝဲဒၣ်လၢ ကဆီထံန့ၣ် မ့ၢ်တၢ်မ့ၢ်တၢ်တီ ခီဖျိလၢ ပဖံပဖုသ့ၣ်တဖၣ်တဲဂုာ်ပှၤ လၢကဆီထံသ့ၣ်တဖၣ်န့ၣ် အိၣ်ပှၢ်တၢၢ်လီၤ. ဒီးကဆီထံသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သူတၢ်ပှီၤ လၢနဒၢးမ့ၢ်အိၣ်ဒီးကဆီထံန့ၣ် ပကတဲဒ်လဲၣ် ဖံးအီၣ်မၤအီၣ်လဲၤထီၣ်လဲၤထီမ့ၢ်နီၤ, တၢ်အိၣ်ဆူၣ်အိၣ်ချ့ကဂ့ၤ, တကးဒံးဘၣ်ဒီး အဝဲကဒီသဒၢနၤ ဘၣ်ဃးဒီးလၢတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် နတဘၣ်ဒိဘၣ်ထံးညီညီဘၣ်. အဝဲပှၤလၢအထံၣ်ဝဲဒၣ်သ့ၣ်တဖၣ်မ့ၢ်နီၤ လၢအတဲဝဲဒၣ်ကဆီထံန့ၣ်အိၣ်နီၢ်ကီၢ်လီၤ. ဒီးခံခါတခါလၢအဘၣ်ဃးဒီးတၢ်စူၢ်တၢ်နာ်န့ၣ် ပှၤလၢအနာ်ဝဲဒၣ်လၢကဆီထံအိၣ်သ့ၣ်တဖၣ်န့ၣ်ဒီး တဲဝဲဒၣ် ကဆီထံန့ၣ် မ့ၢ်တၢ်သူတၢ်ပှီၤဖးဒိၣ်တခါ လၢ ပကတဲဒ်လဲၣ် မိၢ်ပၢ်ဖံဖုတဲဂုာ်အီၤလၢညါခါန့ၣ် လၢအနီၢ်ဆံးခါန့ၣ် လၢကဆီထံန့ၣ် မ့ၢ်အိၣ်လၢထံကျါန့ၣ် ကဆီလၢအဖးဒိၣ်သ့ၣ်တဖၣ်န့ၣ် လဲၤလီၤထံကျါမးတဘူၣ်ဘၣ်. နမ့ၢ်အိၣ်ဒီးကဆီထံန့ၣ် နမ့ၢ်ထီၣ်လၢကဆီဖးဒိၣ်ခိၣ်န့ၣ် ကဆီဖးဒိၣ်န့ၣ် ဘၣ်ကြၤလီၤန့ၢ်နၤထံဃီလီၤ. အဝဲန့ၣ် ပှၤလၢအစူၢ်အနာ်ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်ယၤန့ၣ်မ့ၢ်နီၤ လၢကဆီထံန့ၣ်အိၣ်နီၢ်ကီၢ်လီၤ. ဒီးပှၤလၢတနာ်ဝဲဒၣ်ဘၣ်သ့ၣ်တဖၣ်န့ၣ်ဒီး ကတဲဝဲဒၣ် ကဆီထံလၢနသုဒိးန့ၢ်ဘၣ်သ့ၣ်တဖၣ်န့ၣ် မ့ၢ်ကဆီထံအတိာ်ခဲလၢာ်လီၤ. ပှၤတ့ထီၣ်ဝဲဒၣ်ဒ်သိးလၢပှၤကဆါအီၣ်ဘၣ်ဒၣ်အဂီၢ်န့ၣ် ပှၤမၤဝဲဒၣ်သ့မး, နသုန့ၣ်ဘၣ်တၢ်လံၣ်လံ, တမ့ၢ်တၢ်မ့ၢ်တၢ်တီဘၣ်န့ၣ်လီၤ. တၢ်တဂၤဒီးတဂၤ တၢ်ထံၣ်လၢတဒ်သိးလိာ်သးဘၣ် တမူတကိးသ့ၣ်နီၤ. ကဆီထံန့ၣ် နမ့ၢ်ကွၢ်လၢအတၢ်ဂ့ၢ်တၢ်ကျိၤန့ၣ် အဝဲမ့ၢ်တၢ်ဖိတၢ်လံၤတကလုာ်လၢအိၣ်လၢ ပကတဲဒ်လဲၣ် အိၣ်လၢလံာ်တၢ်လၢပျၢၤအပူၤ, အိၣ်ဝဲဒၣ်လၢပှၢ်ဖးဒိၣ်တဘ့ၣ်အပူၤလၢမ့ၢ်ဝဲဒၣ်ပၢ်ဟံးမၢ်ဖးန့ၣ်, အဝဲမ့ၢ်တၢ်ဖိတၢ်လံၤတကလုာ်လၢအသူပှၤဘၣ်တၢၢ်လီၤ. နမ့ၢ်ကွၢ်လၢ လံာ်တၢ်ကွဲးနီၣ်လၢဘၣ်ဃးဒီးလၢတၢ်လၢပျၢၤအပူၤန့ၣ် ဘၣ်ဆၣ်သနာ်က့လၢမုၢ်မဆါတနံၤညါ ပတထံၣ်ဘၣ်ဘၣ်လၢ ပကတဲဒ်လဲၣ်လၢအအိၣ်မူဒံးယါန့ၣ်မ့ၢ် ပတထံၣ်ဘၣ်. တၢ်ဃိသတးဒီးပှၤအါဒံအါဂၤန့ၣ်ကနာ်ဝဲဒၣ်, ပှၤအါဒံအါဂၤကနာ်ဝဲဒၣ်ဘၣ်. အဝဲအံၤ မ့ၢ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ အမ့ၢ်ဝဲဒၣ်ကဆီထံ, အဲၣ်ဒိးသံကွၢ်တမူတကိးနီၤ မ့ၢ်လၢနသုတၢ်ဆိကမိၣ်ပူၤန့ၣ်မး အအိၣ်ဘၣ်တၢၢ်ဧါ, မ့ၢ်တအိၣ်ဘၣ်ဃီဧါ, comment လီၤသ့နီၤ တမူတကိးသ့ၣ်နီၤ.